နံၤညါအံၤ ပကစးထီၣ်မၤလိသကိးဘၣ်ဃးဒီး ယွၤသးစီဆှံလၢအအိၣ်လၢနပူၤ, ညီနုၢ်ပနၢ်ဟူပှၤတဲဝဲအါမးဘၣ်ဃးဒီးပၢ်ကစၢ်ယွၤ, ဘၣ်ဃးဒီးဖိခွါကစၢ်လၢမ့ၢ်ပကစၢ်ယ့ၣ်ၡူးခရံာ် လၢမ့ၢ်ဝဲဟဲအုၣ်က့ၤခီၣ်က့ၤပှၤ, နာ်က့ဟီဒုးလၢယဲယဒိၣ်ထီၣ်ဘၣ်လၢယနီၢ်ဆံးခါန့ၣ် ယနၢ်ဟူဘၣ် ကၢ်ကၢ်လီၤလၢပှၤတဲဘၣ်ဃးဒီးယွၤသးစီဆှံကစၢ်, နာ်က့ဟီဒီး ထီဘိထီဘိန့ၣ် ပနၢ်ဟူ ပသးဝံၣ်နီၢ်ဆိဒံး, ကစၢ်ယွၤသၢဂၤတဂၤဃီ, သၢဂၤတဂၤဃီမ့ၢ်ဧါ, ပၢ်ကစၢ် ဖိခွါကစၢ် ယွၤသးစီဆှံကစၢ်, ကစၢ်ယွၤသၢဂၤတဂၤဃီ, ဒီးတနံၤညါအံၤ ယကစးထီၣ်ဟ့ၣ်နီၤဟ့ၣ်ခီဘၣ်ဃးဒီး တၢ်ဂ့ၢ်ခိၣ်တီဝဲအံၤနီၤ, ရ့ဒိၣ်လၢပကဘၣ်သ့ၣ်ညါစ့ၢ်ကီးလီၤ. ဘၣ်မနုၤအဃိလဲၣ်, ပဒိးန့ၢ်တၢ်လၢပၢ်ကစၢ်ယွၤအအိၣ်န့ၣ်န့ၣ် အဝဲဒၣ်လၢကစၢ်ယ့ၣ်ၡူးခရံာ်အမံၤနီၤ, ဖဲပဃ့တၢ်လၢပၢ်ကစၢ်ယွၤန့ၣ် ပဘၣ်ဃ့တၢ်လၢကစၢ်ယ့ၣ်ၡူးခရံာ်အမံၤ, နာ်က့ဟီဒုး ပဒိးန့ၢ်တၢ်ကသ့ဟီဒုးန့ၣ် ဟဲခီဖျိဝဲဒၣ်ယွၤသးစီဆှံ, ဖဲပဃ့တၢ်လၢပၢ်ကစၢ်ယွၤန့ၣ် ပဃ့လၢကစၢ်ယ့ၣ်ၡူးခရံာ်အမံၤ, ပဟဲနုာ်လီၤလၢပၢ်ကစၢ်ယွၤအအိၣ်န့ၣ် န့ၢ်ခီဖျိကစၢ်ယ့ၣ်ၡူးခရံာ်အမံၤ, နာ်က့ဟီဒုးပှၤလၢကဟဲစိာ်န့ၢ်ပှၤ ပဒိးန့ၢ်တၢ်သ့, ပှၤလၢကဟဲစိာ်န့ၢ်ပှၤဟီဒုးန့ၣ် မ့ၢ်ဝဲဒၣ်ယွၤသးစီဆှံကစၢ်, ယွၤသးစီဆှံကစၢ် မၤတၢ်လၢဟီၣ်ခိၣ်ချၢ, နဃ့ဟ့ၣ်အဒိ နဃ့ပၢ်ကစၢ်ယွၤလၢ okay နကဒိးန့ၢ်ဘၣ် တၢ်မၤလၢသုးထီၣ်ပတီၢ်ဒီးတပတီၢ် မ့ၢ်ဧါနီၤ, အဃိန့ၣ် နဃ့လၢပၢ်ကစၢ်ယွၤ နဃ့လၢကစၢ်ယ့ၣ်ၡူးခရံာ်အမံၤ, နာ်က့ပှၤလၢကလဲၤမၤတၢ်လၢသ့ၣ်ခိၣ်ဂၤန့ၣ် အသးကံၢ်ပူၤ လၢ okay စီၤသူစီၤဝါတဂၤအံၤ ထီၣ်န့ၢ်အီၤ လါလဲတစဲးဖိ, မၤထီၣ်န့ၢ်အီၤ ဟ့ၣ်အါထီၣ်အီၤနၣ်ရံၣ်မတၤ, ပှၤလၢကလဲၤမၤတၢ် ဒီးမ့ၢ်ဝဲဒၣ်ယွၤသးစီဆှံကစၢ်, ယွၤသးစီဆှံ အိၣ်လၢတၢ်လီၢ်ကိးပူၤဒဲး ဒီးအိၣ်လၢ ဟီၣ်ခိၣ်ချၢအံၤစ့ၢ်ကီး, တချုးလၢကစၢ်ယ့ၣ်ၡူးခရံာ်က့ၤထီၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ်မ့ၢ်တၢ်ဂ့ၤဒိၣ်လၢ ယက့ၤထီၣ် ဒီးယတပာ်ဖှိၣ်ခဲသုဘၣ်, ယကဆှၢလီၤယွၤသးစီဆှံ အဝဲဒၣ် အဝဲကဟဲ, နကသ့ၣ်ညါသ့ဒ်လဲၣ် အဝဲဟ့ၣ်လၤဟ့ၣ်ကပီၤယၤ, အဃိန့ၣ် မ့ၢ်တၢ်လၢအရ့ဒိၣ်ဘၣ်မနုၤအဃိလဲၣ်, ပှၤလၢမ့ၢ်တတူၢ်လိာ်ဝဲဒၣ် ယွၤသးစီဆှံတၢ်မၤစၢၤန့ၣ်န့ၣ် ဒ်သိးဖိၣ်ဃဲလီၤ. တၢ်လၢဖိၣ်ဃဲန့ၣ်န့ၣ် မၤစၢၤလိာ်သးတသ့ဘၣ်နီၤ, လိၣ်ဝဲဒၣ်တၢ်မၤစၢၤနီၤ. အဃိန့ၣ် ကစၢ်ယ့ၣ်ၡူးခရံာ်တၢ် ယတပာ်ဖှိၣ်ခဲသုဘၣ်, ယကက့ၤ ယတပာ်ဖှိၣ်ခဲသုဘၣ်, ယကဆှၢလီၤယွၤသးစီဆှံ လၢကဟဲမၤစၢၤသု. အဃိန့ၣ်လၢပတၢ်အိၣ်မူပူၤ ပလိၣ်ဘၣ်ဒၣ်ယွၤသးစီဆှံအတၢ်မၤစၢၤ, တချုးလၢပကစဲးမၤလိ ပကတဲအါကွ့ၢ်ကွ့ၢ်န့ၣ် ယအဲၣ်ဒိးဒုးသ့ၣ်ညါနၤကဲအံၤ, တၢ်လၢပကဲဒၣ်ပှၤဟီၣ်ခိၣ်ဖိ ပခိၣ်နူာ်န့ၣ် ဆံးဆံးဖိလီၤ. ပကကျဲးစၢးနၢ်ပၢၢ်ဒၣ် ကစၢ်ယွၤသၢဂၤတဂၤဃီအံၤလၢ အလီၤဘီလီၤမုၢ်အဒိၣ်ဒိၣ်မုၢ်မုၢ်န့ၣ် ပနၢ်ပၢၢ်အီၤတန့ၢ်ဘၣ်, ပနၢ်ပၢၢ်အီၤတန့ၢ်ခဲလၢာ်ဘၣ်. လီၤဒ်သိးတၢ်ဆံးဆံးဖိတဘ့ၣ် အခိၣ်နူာ်ပံတနံၣ်ဖိ ကျဲးစၢးနၢ်ပၢၢ်ဝဲဒၣ်, ကျဲးစၢးမၤနၢ်ပၢၢ်ဝဲဒၣ် computer မၤနၢ်ပၢၢ်ဝဲဒၣ်တၢ်တခါခါ, အကဲထီၣ်သးတန့ၢ်ဘၣ်ဒီး ယနာ်လၢပက့ၤထီၣ်ဘၣ်လၢမူခိၣ်ဝဲကလၢန့ၣ် ပကသ့ၣ်ညါအါထီၣ် ပကနၢ်ပၢၢ်အါထီၣ်ဒံး, နာ်က့လၢဖဲပအိၣ်မူလၢဟီၣ်ခိၣ်ချၢခါအံၤန့ၣ် လံာ်စီဆှံသိၣ်လိပှၤဒ်လဲၣ်, လံာ်စီဆှံကွဲးဒ်လဲၣ်, ကစၢ်ယွၤကလုၢ်ကထါလီၣ်ဖျါထဲထဲလဲၣ်, ဒီးပသ့ၣ်ညါထဲထဲန့ၣ်ဒီးဝံၤလီၤ. တလိၣ်ဘၣ်ကျဲးစၢးဆိကမိၣ်ဒီနံၤဒီနၤမၤနၢ်ပၢၢ်အါထီၣ်သးဘၣ်နီၤ, တၢ်လၢကစၢ်ယွၤလီၣ်ဖျါထီၣ်ထဲန့ၣ် ဒီးပသ့ၣ်ညါထဲန့ၣ်ဒီးဝံၤလီၤနီၤ, လံာ်စီဆှံတဲဝဲဒ်လဲၣ်, ဒီးယကန့ၣ်လီၤ. လံာ်စီဆှံမ့ၢ်တဲဒ်လဲၣ်ဒီးကန့ၣ်လီၤ. အဃိန့ၣ် လံာ်စီဆှံလီၣ်ဖျါထီၣ်ဝဲဒၣ် ပၢ်ကစၢ်ယွၤ ပသ့ၣ်ညါလံ, လံာ်စီဆှံလီၣ်ဖျါဝဲဒၣ် ဖိခွါကစၢ်လၢမ့ၢ်ကစၢ်ယ့ၣ်ၡူးခရံာ်, ပသ့ၣ်ညါလံ ပနၢ်ဟူညီနုၢ်အါမး, နာ်က့လၢလံာ်စီဆှံအပူၤန့ၣ် လီၣ်ဖျါထီၣ်စ့ၢ်ကီးဒီးယွၤသးစီဆှံကစၢ် လီၣ်ဖျါထီၣ်စ့ၢ်ကီးဒီးယွၤသးစီဆှံကစၢ်, တမ့ၢ်ထဲလၢလံာ်စီဆှံအသီတကတြူၢ်ဘၣ်, လၢလံာ်စီဆှံလီၢ်လံၤတကတြူၢ်နာ်က့န့ၣ်, လံာ်စီဆှံလီၣ်ဖျါထီၣ်စ့ၢ်ကီးဒီးယွၤသးစီဆှံကစၢ်, ပကဟဲဖးက့ၤလံာ်စီဆှံဆၢ, ပကဟ့ၣ်ဒီးလံာ်စီဆှံဆၢ, ညီနုၢ် ပှၤကဆိကမိၣ်ဖဲအီ ယွၤသးစီဆှံန့ၣ် ဖဲလီၤ Pentecost ပှၤကညီကိးဝဲဒၣ်ဘူၣ် 50 ဂၤလၢလံာ်စီဆှံပူၤ ဖဲလံာ်မၤတၢ်န့ၣ် ဖဲတ တၢ်မၢဖိဂၤ 120 ဧါနီၤ, ယတိၢ်နီၣ်မ့ၢ်တကမၣ်ဘၣ် ခိးဒၣ် ဒီး ဘါထုကဖၣ် န့ၣ်လၢယွၤသးစီဆှံမ့ၢ်အိၣ်ဟဲလီၤ မ့ၢ်ယၤနီၤ, နက့ၤဖးဖဲလံာ်မၤတၢ်န့ၣ်, ညီနုၢ်ပှၤကဆိကမိၣ်ယွၤသးစီဆှံန့ၣ် လံာ်စီဆှံလီၣ်ဖျါအသးဖဲစးထီၣ်ဖဲလံာ်မၤတၢ်ဖဲန့ၣ် နာ်က့ဟီဒီး လၢလံာ်စီဆှံလီၢ်လံၤပူၤနာ်က့န့ၣ် လံာ်စီဆှံလီၣ်ဖျါထီၣ်ဘၣ်ဃးဒီးယွၤသးစီဆှံကစၢ် လၢမ့ၢ်ဒၣ်ကစၢ်သၢဂၤတဂၤ, ပၢ်ကစၢ်, ဖိခွါကစၢ်, ယွၤသးစီဆှံကစၢ်, အဝဲန့ၣ် ကစၢ်ယွၤသၢဂၤတဂၤဃီ လၢပဘူၣ်ထီၣ်ဘါထီၣ် လၢမ့ၢ်ဒၣ်ကစၢ်ယွၤ, မ့ၢ်ဒၣ်ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ် အတ့လီၤဝဲဒၣ်နးနးယၤယၤ, လၢတချုးတၢ်အိၣ်နီတမံၤဒံးဘၣ်န့ၣ်န့ၣ် အဝဲအိၣ်ဘၣ်စၢၤလံ, ကစၢ်ယွၤအိၣ်ဘၣ်စၢၤလံ. အဃိန့ၣ် ပကဖးဖဲဝံယံးရမံယၤနီၤ, ဝံယံးရမံယၤအခိၣ် 23 ဆၢဖိ 24, ယမ့ၢ်ကစၢ်ယွၤတဂၤ လၢအအိၣ်လၢတၢ်လီၢ်ကိးပူၤဒဲး, ဒီးတအိၣ်ထဲလၢတၢ်လီၢ်တတီၤအပူၤန့ၣ်ဘၣ်. ပှၤအိၣ်ခူသူၣ်လၢတၢ်လီၢ်ဖဲယထံၣ်အီၤတသ့တအိၣ်နီတဂၤဘၣ်. မ့ၢ်သုတသ့ၣ်ညါဘၣ်လၢယအိၣ်လၢတၢ်လီၢ်ကိးပူၤဒဲး လၢမူခိၣ်ဒီးလၢဟီၣ်ခိၣ်န့ၣ်ဘၣ်ဧါ. ယကဖးလၢ Mason, Mason န့ၣ် ကျိာ်ထံဝဲဒၣ်ဒ်အံၤ, ယမ့ၢ်ကစၢ်အိၣ်လၢအဘူး ဒီးတမ့ၢ်ဘၣ်ကစၢ်လၢအယံၤန့ၣ်ဘၣ်ဧါ. ယွၤစံးဝဲဒၣ်, ပှၤပာ်ခူသူၣ်အသးလၢအလီၢ်အိၣ်တဒၢအပူၤ, ဖဲယတထံၣ်ဘၣ်အီၤတဂၤဂၤန့ၣ်ဘၣ်ကသ့ဧါ. ယွၤစံးဝဲဒၣ်, ယမၤပှဲၤဟီၣ်ခိၣ်ဒီးမူခိၣ်န့ၣ်တမ့ၢ်ဘၣ်ဧါ, ယွၤစံးဝဲဒၣ်. ပကဘၣ်သ့ၣ်ညါလၢ ကစၢ်ယွၤန့ၣ် အိၣ်လၢတၢ်လီၢ်ကိးပူၤဒဲး, အိၣ်လၢတၢ်လီၢ်ကိးပူၤဒဲး နအိၣ်ခူသူၣ်အီၤတဘၢဘၣ်. လၢ the whole universe ခီပညီ လၢမူခိၣ်လၢဟီၣ်ခိၣ်နီၤ လၢဖးဖီတၢ်လီၢ်တၢ်နၢၣ်ထံမ့ၢ်အိၣ်ခူသူၣ်တတီၤတီၤဒၣ်လဲာ်နာ်က့န့ၣ် နအိၣ်ခူသူၣ်အီၤတဘၢဘၣ်. ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, တၢ်ဝဲန့ၣ် တၢ်တမံၤလၢပကဘၣ်သ့ၣ်ညါ. ဖဲစံးထီၣ်ပတြၢၤခိၣ် 139 ဆၢဖိ 1 တုၤလၢ 12 လီၣ်ဖျါထီၣ်ဝဲဒၣ်ဒ်အံၤ, ယွၤဧၢ, နဃုကွၢ်ထံယၤ ဒီးနသ့ၣ်ညါယၤလီၤ. ယဆ့ၣ်နီၤဒီးယဆၢထၢၣ်န့ၣ် နသ့ၣ်ညါလီၤ. နနၢ်ပၢၢ်ယတၢ်ဆိကမိၣ်တဖၣ်လၢအယံၤလီၤ. နထံၣ်တ့ၢ်လံယကျဲ ဒီးယတၢ်မံလီၤ. ဒီးနသ့ၣ်ညါယကျဲဧိၤကပူၤခဲလၢာ်န့ၣ်လီၤ. တချုးလၢယကတိၤတၢ်ဒံးဘၣ်န့ၣ် နသ့ၣ်ညါတ့ၢ်လံ တၢ်လၢယကစံးကတိၤန့ၣ်လီၤ. နအိၣ်ဝးတရံးယၤကိးကပၤဒဲး, နကဟုဘံၣ်ကယာ်ဘၢယၤ လၢနတၢ်စိတၢ်ကမီၤန့ၣ်လီၤ. နတၢ်သ့ၣ်ညါဒ်အံၤလီၤလးကဲစိာ်လၢယဂီၢ်, အိၣ်ထီထီဝဲ, ယနၢ်ပၢၢ်ယဲတသ့ဘၣ်. ဆၢဖိ 7, ယကလဲၤပူၤကွံာ်လၢနသးဆူလဲၣ်. ဖဲန့ၣ် ယကလဲၤပူၤကွံာ်လၢနသးစီဆှံနီၤ, လၢယွၤသးစီဆှံ ဆူလဲၣ်. လၢကလၤဝါကျိာ်န့ၣ် တဲဝဲဒၣ်, Where can I go from your spirit? Where can I flee from your presence? ယကလဲၤပူၤကွံာ်လၢနသးဆူလဲၣ်, မ့တမ့ၢ်ယကဃ့ၢ်ကွံာ်လၢနမဲာ်ညါဆူလဲၣ်. ခီပညီဖဲ တၢ်လီၢ်ဖဲယွၤသးစီဆှံအိၣ်ဝဲဖဲန့ၣ်န့ၣ် ကစၢ်ယွၤအ presence, ကစၢ်ယွၤအိၣ်ဝဲဖဲန့ၣ်. ယနာ်လၢ အဝဲဒၣ် ကစၢ်ယွၤ သ့ၣ်ညါတၢ်ခဲလၢာ်, တၢ်အိၣ်ခူသူၣ်အီၤတဘၢနီတမံၤဘၣ်. ဒီးအဝဲထံၣ်သ့ၣ်ညါတၢ်ခဲလၢာ်အိၣ်လၢတၢ်လီၢ်ကိးတီၤဒဲး ခီဖျိယွၤသးစီဆှံ. တၢ်ဖဲန့ၣ်တဲဒၣ်, Where can I go from your spirit? Where can I flee from your presence? ခီပညီတၢ်လီၢ်ဖဲယွၤသးစီဆှံအိၣ်ဖဲန့ၣ်န့ၣ် ကစၢ်ယွၤအိၣ်ဖဲဖဲန့ၣ်. တဘၣ်ကျဲးစၢးဆိကမိၣ်ဆူၣ်ရှဲထီၣ်ခိၣ်နူာ်ဘၣ်, လံာ်စီဆှံတဲယၤန့ၣ် ဒီးဟံးန့ၢ်အီၤယၤန့ၣ်, ကစၢ်ယွၤသၢဂၤတဂၤဃီမၤသကိးတၢ်. ဆၢဖိ 8, ယမ့ၢ်လဲၤထီၣ်ဆူမူခိၣ်ဒီးနအိၣ်ဖဲန့ၣ်, ယမ့ၢ်ဒါလီၤယလီၢ်မံလၢပျုၤပူၤဒီးနအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးစ့, ဒီးအိၣ်လၢပီၣ်လဲၣ်အကတၢၢ်န့ၣ်ဒီး, ဖဲန့ၣ်ဒၣ်လဲာ်နစုကဆှၢယၤ, ဒီးနစုထွဲကဖီၣ်ဃာ်ယၤလီၤ. ယမ့ၢ်စံး မ်တၢ်ခံးမၤဘံၣ်မၤဘၢယၤ, ဒီးတၢ်ကပီၤအိၣ်ဝးတရံးယၤ, ကဲထီၣ်မုၢ်နၤတက့ၢ်ဒၣ်လဲာ်. တၢ်ခံးတၢ်နၤန့ၣ် တခံးဘၣ်ဝဲလၢနဂီၢ်ဘၣ်. မုၢ်နၤကပီၤဝဲဒ်မုၢ်ဆါအသိး, အဂ့ၢ်ဒ်အံၤ, တၢ်ခံးမၤသးဒီးနၤဒ်တၢ်ကပီၤအသိးန့ၣ်လီၤ. နအိၣ်ခူသူၣ်ကစၢ်ယွၤတဘၢဘၣ်. နအိၣ်အဘူးဧါ အယံၤဧါ တဘၢနီတတီၤဘၣ်. ကစၢ်ယွၤသ့ၣ်ညါတၢ်ခဲလၢာ်, ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, ဖဲယွၤသးစီဆှံအိၣ်ဖဲန့ၣ်န့ၣ် ကစၢ်ယွၤ presence အိၣ်ဖဲန့ၣ်, ယွၤသးစီဆှံအိၣ်လၢတၢ်လီၢ်ကိးပူၤဒဲး, ကစၢ်ယွၤ presence ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, ကစၢ်ယွၤသၢဂၤတဂၤဃီ, မၤသကိးတၢ်ဒ်န့ၣ်နီၤ. လၢဒ် ဖဲစံးထီၣ်ပတြၢၤအခိၣ် 33 ဆၢဖိ 6 လီၣ်ဖျါထီၣ်စ့ၢ်ကီး, လီၣ်ဖျါထီၣ်စ့ၢ်ကီးယွၤသးစီဆှံနီၤ. ယကဖးလၢ Mason အဆၢဖိ 6, လၢယွၤအကလုၢ်န့ၣ် မူခိၣ်ဘၣ်တ့အသး, ဒီးလၢအထးခိၣ်အသါ, အထးခိၣ်အသါ, အ breath, breath ကလီကိးဝဲဒၣ်, လၢကျိာ်လၢခီၣ်ထံးခီၣ်ဘိန့ၣ် ခီပညီ spirit, ခီပညီလၢယွၤအကလုၢ် ဒီးယွၤအသါ, မ့ၢ်တဲလၢနၢ်ပၢၢ်လၢအဂၤတဖျၢၣ်ဒ်န့ၣ် ခီဖျိယွၤအကလုၢ် ဒီးယွၤသးစီဆှံန့ၣ် မူခိၣ်ဘၣ်တ့အသး, မူခိၣ်ဟဲကဲထီၣ်, ဒီးကယဲၢ်အသုးမုၢ်ဂီၢ်မုၢ်ခဲလၢာ်လီၤ. ခီပညီကယဲၢ်တၢ်ဘၣ်တ့ခဲလၢာ်န့ၣ် ဟဲကဲထီၣ်သးခီဖျိယွၤအကလုၢ်ဒီးယွၤသးစီဆှံ အိၣ်ဝဲဒၣ် လံာ်စီဆှံလီၣ်ဖျါဒၣ်ခံထံၣ်မ့ၢ်ယၤနီၤ, ဟဲခီဖျိယွၤအကလုၢ် ဒီးယွၤသးစီဆှံ, ဖဲပကျိာ်ထံဒၣ်လၢ ကစၢ်ယွၤထးခိၣ်အသါ, လၢကလီကျိာ်န့ၣ် breath, မ့တမ့ၢ် breath, ယတန့ၢ်ဃုသ့ၣ်ညါဆိဘၣ်လၢကလီကျိာ် ဖးသီၣ်ဝဲကဲလဲၣ်, နာ်အီၤဒုးလၢအခီပညီခီၣ်ထံးခီၣ်ဘိဒ်န့ၣ် spirit, ခီပညီယွၤသးစီဆှံ, တၢ်ခဲလၢာ်ဟဲကဲထီၣ်သး, အဃိန့ၣ် တၢ်ဘၣ်တ့လၢဟဲကဲထီၣ်သးန့ၣ်န့ၣ် ပၣ်ဃုာ်ဒီးကစၢ်ယွၤကလုၢ်, ပၣ်ဃုာ်ဒီးယွၤသးစီဆှံ, ပၣ်ဃုာ်ခံမံၤ, တဲလၢခံမံၤကဘၣ်, ခီပညီ လံာ်စီဆှံပာ်လီၤခံထံၣ်, အဝဲဒၣ်တၢ်ဘၣ်တ့သ့ၣ်တဖၣ်ကဲလီၤသး, ဒီးဖဲ 1 မိၤၡ့ ခိၣ် 1 ဆၢဖိ 2 တုၤလၢ 3, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်, ဒီးအိၣ်ကလီလီၤ. ဒီးတၢ်ခံးအိၣ်ဝဲလၢတၢ်ယိးအါထံဖံးခိၣ်, ဒီးယွၤအသးဟုဝဲလၢထံဖံးခိၣ်, ယွၤအသးစီဆှံ. အဃိန့ၣ် ယွၤသးစီဆှံန့ၣ် လံာ်စီဆှံ, လၢလံာ်စီဆှံလီၢ်လံၤတကတြူၢ်န့ၣ်န့ၣ် ဖျါလီၤဘၣ်ကဲလံ, လီၣ်ဖျါဘၣ်ကဲလံ, တမ့ၢ်ထဲပၢ်ကစၢ်ဒီးဖိခွါကစၢ်ဘၣ်. ဖဲန့ၣ် ဒီးယွၤအသးဟုဝဲလၢထံဖံးခိၣ်, ဒီးယွၤစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်, ဒီးတၢ်ကပီၤကဲထီၣ်ဝဲလီၤ. ဖဲန့ၣ်အခါတၢ်ကပီၤတအိၣ်ဒံးဘၣ်, ဒီးတၢ်ကပီၤန့ၣ်ဟဲကဲထီၣ်သး ခီဖျိမတၤလဲၣ်. မ့ၢ်ဖးထံထံန့ၣ်နီၤ, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ် ဖဲဒီးယွၤစံးဝဲဒၣ် တၢ်ကပီၤမ်ကဲထီၣ်တက့ၢ်. အဃိန့ၣ် ထီဘိထီဘိန့ၣ် ယွၤစံးဝဲဒၣ် ခီပညီကစၢ်ယွၤအကလုၢ်, ဘျီန့ၣ် ဖဲပထံၣ်လၢယွၤအသးဟုဝဲ ခီပညီ ကစၢ်ယွၤကလုၢ်ဒီးယွၤသးစီဆှံန့ၣ် မၤသကိးတၢ်, ဒီးမူခိၣ်ဟီၣ်ခိၣ်ကဲထီၣ်, တၢ်ဘၣ်တ့သ့ၣ်တဖၣ်ဟဲကဲထီၣ်, တၢ်ကပီၤနာ်က့န့ၣ် ဟဲကဲထီၣ်, တၢ်ကပီၤဟဲကဲထီၣ် ခီဖျိ လံာ်စီဆှံလီၣ်ဖျါထီၣ်ဖဲခံထံၣ် ခီဖျိမတၤလဲၣ် ကစၢ်ယွၤအကလုၢ် ဒီးယွၤသးစီဆှံ မၤသကိးတၢ်. ကဲဂ့ၤလံနီၤ, ယအဲၣ်ဒိးဖးထီၣ်ဒီးလံာ်စီဆှံကၢ်တီၤဒီး လၢလံာ်စီဆှံအလီၢ်လံၤတကတြူၢ်နာ်က့န့ၣ် ယွၤသးစီဆှံ ဟ့ၣ်စိဟ့ၣ်ကမီၤ ဒီးဒုးသ့ထီၣ်ဘၣ်ထီၣ်ဝဲဒၣ် ပှၤသ့ၣ်တဖၣ်အံၤ လၢလံာ်စီဆှံလီၢ်လံၤတကတြူၢ်, တမ့ၢ်ထဲလံာ်စီဆှံအသီတကတြူၢ်ဘၣ်. ဟ့ၣ်အဒိဖဲ 2 မိၤၡ့ အခိၣ် 31 ဆၢဖိ 2 တုၤလၢ 3, ပှၤအိၣ်တဂၤအမံၤလၢ ဘၤစၤလၢ်, ပှၤကညီကျိာ်ကျိာ်ထံၣ်ဝဲဒၣ်လၢစီၤဘၤစလအ့လး, ဘၤစလတဂၤအံၤန့ၣ် အကဘၣ်တ့တၢ်, အကဘၣ်တ့တၢ်ဘှီလီၤတၢ်အဃိန့ၣ်န့ၣ် ယွၤသးစီဆှံဟ့ၣ်အီၤတၢ်သ့တၢ်ဘၣ်စုသ့ခီဘၣ်လၢကဘၣ်တ့တၢ်, ဖဲ 2 မိၤၡ့ ခိၣ် 31 ဆၢဖိ 2 တုၤလၢ 3, ဒီးယွၤကတိၤတၢ်ဒီးစီၤမိၤၡ့ ဒီးစံးဝဲဒၣ်, ကွၢ်တက့ၢ်, ယကိးတ့ၢ်ပှၤယူဒၤဖိ, စီၤဃူးအဖိခွါ, စီၤအူရံၤအဖိခွါ, စီၤဘၤစလအ့လးလၢအမံၤလီၤ. ဒီးယမၤပှဲၤအီၤဒီးယွၤအသး, အဝဲပှဲၤဒီးယွၤသးစီဆှံ, ဒီးယမၤပှဲၤဒီးယွၤအသး, ဒီးတၢ်ကူၣ်ဘၣ်ကူၣ်သ့, ဒီးအသးစး, ဒီးတၢ်သ့ၣ်ညါ, ဒီးကယဲၢ်တၢ်မၤတမံၤလၢ်လၢ်. တၢ်ကူၣ်ဘၣ်ကူၣ်သ့လၢအိၣ်ဒီးပှၤတဂၤအံၤန့ၣ် ဒီးသးတၢ်သ့ၣ်ညါ, ကဘၣ်တ့တၢ်ဒ်လဲၣ်, ကဘၣ်မၤတၢ်ဒ်လဲၣ်, ဟဲလၢမတၤလဲၣ်, ဟဲခီဖျိယွၤသးစီဆှံ. လၢကလီၤကျိာ်န့ၣ် ကွဲးဒၣ် he was filled with the Spirit of God. အဝဲပှဲၤဒီးယွၤသးစီဆှံ. စုတၢ်သ့တၢ်ဘၣ်အခါန့ၣ်န့ၣ် ဟဲလၢမတၤလဲၣ်, ဟဲလၢယွၤသးစီဆှံ. မ့တမ့ၢ်လၢခီဖျိယွၤသးစီဆှံဘၣ်န့ၣ် အမၤဝဲတသ့ဘၣ်, အမၤဝံၤကစၢ်ယွၤတၢ်မၤဟဲ, တၢ်လၢကစၢ်ယွၤကိးထီၣ်အံၤ တန့ၢ်ဘၣ်, တသ့ဘၣ်. ဒီးနမ့ၢ်ပာ်သူၣ်ပာ်သးန့ၣ် လၢလံာ်စီဆှံပူၤန့ၣ် ပှၤဆိတၢ်တဂၤ လၢလံာ်စီဆှံလီၣ်ဖျါထီၣ်ဝဲဒၣ်လၢ ပှဲၤဒီးယွၤသးစီဆှံ, ပှဲၤဒီးယွၤသးစီဆှံန့ၣ်န့ၣ် ဘၣ်တၢ်မၤပှဲၤဒီးယွၤသးစီဆှံန့ၣ်န့ၣ် မ့ၢ်ဒၣ်ပှၤ အဝဲဒၣ်ပှၤလၢမၤလၢ craft ပှၤလၢတ့တၢ်ဘှီတၢ်မတၤအံၤန့ၣ်, အဃိန့ၣ် မ့ၢ်ဝဲဒၣ်တၢ် ဘၣ်သ့ၣ်သ့ၣ်တၢ်မၤခါအံၤ ပှၤတနီၤလၢဟီၣ်ခိၣ်ချၢတထံၣ်ဒိၣ်ဝဲဘၣ် နၤဒီးလၢလံာ်စီဆှံပူၤန့ၣ် ပတဲသ့လၢပပာ်လုၢ်ပာ်ပှ့ၤဒၣ် တၢ်သ့တၢ်ဘၣ်တခါအံၤ, ဒီး ဖဲ 5 မိၤၡ့ ခိၣ် 34 ဆၢဖိ 9, ဒီးစီၤနိၣ်အဖိခွါ စီၤယိၤၡူ ပှဲၤဝဲဒီးတၢ်ကူၣ်သ့ကူၣ်ဘၣ်အသးလီၤ. ဖဲဖဲန့ၣ် ပှဲၤဝဲဒၣ်ဒီးတၢ်ကူၣ်သ့ကူၣ်ဘၣ်အသး, the spirit of wisdom, ခီပညီ ယွၤသးစီဆှံလီၤ. အဝဲဒၣ်ယွၤသးစီဆှံ မၤပှဲၤအီၤလၢတၢ်ကူၣ်သ့. အဂ့ၢ်ဒ်အံၤ, စီၤမိၤၡ့ ပာ်တ့ၢ်အစုလၢအလိၤလီၤ. ဒီးပှၤအံၣ်စရ့လးဖိဒိကနၣ်အကလုၢ်အကထါ, ဒီးမၤဝဲဒ်ယွၤမၢလိာ်စီၤမိၤၡ့အသိးန့ၣ်လီၤ. စီၤယိၤၡူ လဲၤနုာ်လီၤ မၤနၢၤဝဲဒၣ်ကီၢ်တၢ်စံးပာ်, ခီပညီတီခိၣ်ရိၣ်မဲကဲဒၣ်တၢ်ခိၣ် ကစၢ်ယွၤဃုထၢလၢကဘၣ်ကဲဝဲဒၣ် ပှၤနဲၣ်ကျဲကဲဒၣ်ပှၤခိၣ်ဖဲန့ၣ်နီၤ, ဒီးလဲၤနုာ်လီၤမၤနၢၤဝဲဒၣ်ကီၢ်တၢ်စံးပာ်, လဲၤနုာ်လီၤဟံးန့ၢ်ဝဲဒၣ်ကီၢ်တၢ်စံးပာ်. ဘၣ်မနုၤဃိလၢစီၤယိၤၡူမၤဝဲန့ၣ်လဲၣ်, လဲၤမၤနၢၤဝဲန့ၣ်လဲၣ်, ခီဖျိလၢအဝဲ ပှဲၤဒီးယွၤသးစီဆှံ, တၢ်သ့ၣ်ညါ တၢ်သ့တၢ်ဘၣ် တၢ်ကူၣ်သ့, တၢ်သးစး, တၢ်သ့ၣ်တဖၣ်န့ၣ် ဟဲလၢယွၤသးစီဆှံလီၤ. တၢ်ကူၣ်သ့ဟဲလၢယွၤသးစီဆှံ, ယွၤသးစီဆှံန့ၣ် အဝဲဒၣ် ပလိၣ်ဘၣ်အီၤကိးနံၤဒဲးလီၤ. လၢတနံၤတနံၤလၢပတၢ်ဆၢတဲာ်မ့ၢ်ဂ့ၤ, တၢ်သ့တၢ်ဘၣ်, တၢ်ကူၣ်သ့တၢ်သ့တၢ်ဘၣ် လၢပကနီၣ်ကါဒၣ်လဲာ် နီၣ်ထီၣ်နီၣ်လီၤကါဖီဖီတၢ်, လၢတၢ်ဖံးတၢ်မၤအပူၤ အိၣ်ဒီးတၢ်သးလၢအစး, သးလၢသုတ ပတဲဒ်လဲၣ် ပှၤကိးသးလီၤတိၢ်ဧါ, သးပ့ၤနီၣ်တၢ်မတၤလဲၣ် လိၣ်ကမၣ်အၢ ထီထီၣ်တၢ်တခါဝံၤဒီဖျၢၣ်လံလဲၣ် သးပ့ၤနီၣ်လၢတၢ်န့ၣ်တထံၣ်, ပလိၣ်ဘၣ်ခဲလၢာ်လီၤ. ပဖးကစၢ်ယွၤကလုၢ်ကထါ ဒီးပကနၢ်ပၢၢ်ဝဲဒၣ်ကစၢ်ယွၤကလုၢ်ကထါ န့ၣ်ယွၤသးစီဆှံလီၤ. ပကနၢ်ပၢၢ်ကစၢ်ယွၤတၢ်အဲၣ် န့ၣ်ယွၤသးစီဆှံလီၤ. ယွၤသးစီဆှံမ့ၢ်တပၣ်ဘၣ်န့ၣ် နဖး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 လဲၤကိၢ် နာ်က့န့ၣ် နနၢ်ပၢၢ်ကစၢ်ယွၤအတၢ်အဲၣ်ဘၣ်, နထံၣ်န့ၢ်ကစၢ်ယွၤတၢ်အဲၣ်တသ့ဘၣ်. ဘၣ်မနုၤအဃိလဲၣ်, အကဲသိးလီၤ နကသ့ၣ်ညါဝဲဒၣ်လီၤ information, ခီပညီနဖးန့ၢ်လီၤတၢ်ဂ့ၢ်တၢ်ကျိၤ ဒီးဝံၤကန့ၣ်လီၤ. ဒ်သိးလီၤနရူးသံဝဲဒၣ်လံာ်စီဆှံဆၢဒီးဝံၤကန့ၣ်လီၤ. နကစၢ်ယွၤကလုၢ်ဒီးယွၤသးစီဆှံန့ၣ် မၤသကိးတၢ်လၢခီၣ်ထံးလံၤလံၤလီၤ. တုၤလၢမုၢ်မဆါတနံၤညါအံၤ တဘျီလၢ်လၢ်လၢပဖးကစၢ်ယွၤကလုၢ်ကထါန့ၣ်န့ၣ် ပဘၣ်ဃ့လၢယွၤသးစီဆှံ ကဟ့ၣ်ပှၤ တၢ်နၢ်ပၢၢ် ဖဲပဖးန့ၣ်န့ၣ် ပကထံၣ်ဝဲဒၣ် ကစၢ်ယ့ၣ်ၡူးခရံာ်, ပှၤလၢကဆှၢဝဲဆူ ကစၢ်ယ့ၣ်ၡူးခရံာ်အအိၣ်န့ၣ် မ့ၢ်ဝဲဒၣ်ယွၤသးစီဆှံလီၤ. ပထံၣ်ကစၢ်ယ့ၣ်ၡူးခရံာ်လၢပမဲာ်ချံခဲအံၤတသ့ဘၣ်, နဟီပှၤလၢ ကဒုးထံၣ်ပှၤ ကဒုးနၢ်ပၢၢ်ပှၤ ကအီထီၣ်ပသး, ကဒုးပလၢၢ်ပှၤလၢကစၢ်ယွၤအတၢ်အဲၣ် မ့ၢ်ဝဲဒၣ်ယွၤသးစီဆှံလီၤ. ပှၤလၢကဒုးနၢ်ပၢၢ်ပှၤန့ၣ် မ့ၢ်ဝဲဒၣ်ယွၤသးစီဆှံလီၤ. ပှၤလၢကအီထီၣ်ဝဲဒၣ် ပမဲာ်ချံ ပနၢ် ပအီထီၣ်ဒၣ်ပသး လၢပကထံၣ်တၢ်လၢဘၣ်ဃးဒီးကစၢ်ယွၤ, တၢ်ပကထံၣ်တၢ်လၢထးန့ၣ် မ့ၢ်ဝဲဒၣ်ယွၤသးစီဆှံလီၤ. အဃိန့ၣ် ပလိၣ်ဘၣ်ယွၤသးစီဆှံ ပှၤလၢကလူလီၤဝဲဒၣ် ကစၢ်ယွၤတၢ်အဲၣ်လၢပသးကံၢ်ပူၤ, ဒ်သိးလၢ ပအဲၣ်ဆၢကစၢ်ယွၤ ပအဲၣ်ပှၤလၢပဃၢၤ န့ၣ်မ့ၢ်ဝဲဒၣ်ယွၤသးစီဆှံလီၤ. ဒီးအဃိန့ၣ် နဖးဖဲနဖးကစၢ်ယွၤကလုၢ်ကထါအါအါန့ၣ်န့ၣ် နဘၣ်ဃ့ဝဲဒၣ်လၢယွၤသးစီဆှံကမၤစၢၤနၤ ပှၤလၢကမၤထူၣ်ဖျဲးထီၣ်နၤန့ၣ်န့ၣ် ယွၤသးစီဆှံစိကမီၤ, နဃ့ပၢ်ကစၢ်ယွၤ, နဃ့ခီဖျိကစၢ်ယ့ၣ်ၡူးခရံာ်အမံၤ, ဒီးယွၤသးစီဆှံစိကမီၤကမၤတၢ်, ကစၢ်ယွၤသၢဂၤတဂၤဃီ, ကစၢ်ယွၤသၢဂၤတဂၤဃီ မၤသကိးတၢ်ထီဘိလီၤ. တမ့ၢ်ထဲခံဂၤ, ပၢ်ကစၢ်ဒီးဖိခွါကစၢ်မၤသကိးလီၤတၢ်ခံဂၤလၢယွၤသးစီဆှံကစၢ်တပၢ်ဘၣ်ကန့ၣ်တမ့ၢ်ဘၣ်. ကစၢ်ယွၤလၢပဘါလီၤန့ၣ် မ့ၢ်ဝဲဒၣ်ကစၢ်ယွၤသၢဂၤတဂၤဃီ, ပဘၣ်နၢ်ပၢၢ်ဒ်န့ၣ်နီၤ. အဃိန့ၣ် စီၤယိၤၡူ လဲၤမၤနၢၤဝဲဒၣ်ကီၢ်တၢ်စံးပာ်န့ၢ်န့ၣ် ခီဖျိလၢပၣ်ဃုာ်ဒီးယွၤသးစီဆှံတၢ်မၤစၢၤလီၤ. နမ့ၢ်ဘၣ်ကွၢ်ဖဲစံၣ်ညီၣ်ကွီၢ် လံာ်စံၣ်ညီၣ်ကွီၢ်ခိၣ် 6 ဆၢဖိ 34, ဒီးတၢ်ဒုးသိးစီၤကံတဟိၣ်လၢယွၤအသး, ဒီးအဝဲဒၣ်အူကွဲၤဒီးပှၤအဘံဟ့စ့ဖိ အိၣ်ဖှိၣ်ရိဖှိၣ်ထွဲအခံလီၤ. စီၤကံဒိၣ် ဖဲန့ၣ်လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ဒုးသိးစီၤကံတဟိၣ်လၢယွၤအသး, လၢကလီကျိာ်န့ၣ် The Spirit of the Lord came on Gideon, ယွၤသးစီဆှံ ဟဲလီၤလၢစီၤကံဒိၣ်အလိၤ. စီၤကံဒိၣ်န့ၣ် တဘျီဃီအဝဲမ့ၢ်ပှၤလၢ ခီပညီ ပျံၤတၢ်, သူၣ်တဂၢၢ်သးတဂၢၢ် နကွၢ် က့ၤနုာ်ဟံးအီၣ်ခူသူၣ်တၢ်လၢမုၢ်ခံမုၢ်နၤဒၣ် ပျံၤဒုၣ်ဒါမတၤ နာ်အီၤဒုးတုၤလၢ ယွၤသးစီဆှံဟဲလီၤလၢအလိၤလၢဒုးန့ၣ် အဝဲကဲထီၣ်အံၤပှၤဒူပှၤဃိၤ ဒီးလဲၤဒုးနၢၤဝဲဒၣ်ဒုၣ်ဒါ အဃိန့ၣ် ခီဖျိယွၤသးစီဆှံလီၤ. အိၣ်ဒံးမတၤလဲၣ်, 2 ၡမူၤအ့လး, 2 ၡမူၤအ့လး ခိၣ် 23 ဆၢဖိ 1 တုၤလၢ 2, အဝဲအံၤမ့ၢ်စီၤဒၤဝံးအတၢ်ကတိၤလၢခံကတၢၢ်လီၤ. စီၤယၡဲးဖိခွါစီၤဒၤဝံးစံးဝဲဒၣ်, ပှၤလၢတၢ်ပာ်အီၤထီၣ်ထီ, ပှၤလၢအဒိးဖှူအသးလၢစီၤယၤကိာ်အကစၢ်, ဒီးအံၣ်စရ့လးအပှၤသးဝံၣ်တၢ်မုာ်မုာ်တဂၤစံးဝဲဒၣ်, ယွၤအသးကတိၤတၢ်ဒီးယၤ, ဒီးယကလုၢ်အိၣ်ဝဲလၢအဝံသးစူၤနီၤ, ဒီးအကလုၢ်အိၣ်ဝဲလၢယပျံၤလိၤလီၤ. စီၤဒၤဝံးစံးဝဲဒၣ်ဒ်လဲၣ်, ယွၤအသးကတိၤတၢ်ဒီးယၤ, ဒီးအကလုၢ်အိၣ်ဝဲလၢယပျံၤအလိၤလီၤ. 2 ပ့းတရူး ဆၢဖိ 1 တုၤလၢ 21, စီၤပ့းတရူးကွဲးထွဲစ့ၢ်ကီးလၢလံာ်စီဆှံသီတကတြူၢ်န့ၣ်, အဂ့ၢ်ဒ်အံၤ, ဝံအကလုၢ်တဟဲဘၣ်ဝဲလၢပျၢၤ ဖဲဒၣ်ပှၤကညီအသးဘၣ်, မ့ၢ်ဒ်သးစီဆှံ ဘိးထီၣ်အသးအသိးန့ၣ်, ယွၤပှၤစီဆှံကတိၤတၢ်န့ၣ်လီၤ. ကနၣ်တဘျီဒီးနီၤ, အဂ့ၢ်ဒ်အံၤ, ဝံအကလုၢ်တဟဲဘၣ်ဝဲလၢပျၢၤဖဲဒၣ်ပှၤကညီအသးဘၣ်, မ့ၢ်ဒ်သးစီဆှံဘိးထီၣ်အသးအသိးန့ၣ်, ယွၤပှၤစီဆှံကတိၤတၢ်န့ၣ်လီၤ. အဃိန့ၣ် ပှၤလၢပျၢၤပျၢၤလၢလံာ်စီဆှံလီၢ်လံၤတကတြူၢ်န့ၣ် မ့ၢ်ဘၣ်ကွၢ်န့ၣ်နီၤ, မ့တမ့ၢ်ခီဖျိလၢယွၤသးစီဆှံန့ၣ်န့ၣ်, အဝဲသ့ၣ်မၤတၢ်ကဲထီၣ်တသ့ဘၣ်. အဝဲသ့ၣ်လိၣ်ဘၣ်ဝဲဒၣ် လိၣ်သန့ၤထီၣ်သးဒီးယွၤသးစီဆှံ, ဒီးလီၤတုၤလၢပစိၤခဲအံၤ လၢနကွၢ်တၢ်မၢဖိ လၢလံာ်မၤတၢ်ကၠိဒၣ်လဲာ် တချုးကစၢ်ယ့ၣ်ၡူးခရံာ်က့ၤထီၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤလၢ တဘၣ်ဟးထီၣ်ဒံးဘၣ်, အိၣ်ခိးဆိယွၤသးစီဆှံ. မ့ၢ်ဝံၤမးလၢဒ်န့ၣ် အဝဲသ့ၣ် နကွၢ်စီၤပ့းတရူး တုၤလၢယွၤသးစီဆှံဟဲပှဲၤဒီးယွၤသးစီဆှံလၢဒ်န့ၣ် ပထံၣ်လၢတပျံၤတၢ်ဖုးတၢ်လၢၤဘၣ်နီၤ, လဲၤကတိၤတၢ်နီၤ, အိၣ်ဒီး boldness, မတၤလၢဟ့ၣ်ပှၤတၢ်သူၣ်ဒူသးဒူနီၤ, လဲၤကတိၤတၢ် လၢ ကျဲကပၤမတၤကပၤ ပတသုဘၣ် ပတပျံၤတၢ်ဘၣ်နီၤ, ဟ့ၣ်အဝဲဒၣ်တၢ်ပျံၤတဟဲလၢကစၢ်ယွၤဘၣ်. ပှၤလၢဟ့ၣ်ပှၤ boldness န့ၣ်န့ၣ်, ပှၤလၢဟ့ၣ်ပှၤလၢတၢ်သူၣ်ဒူသးဒူန့ၣ်န့ၣ် ယွၤသးစီဆှံလီၤ. ပှၤလၢဟ့ၣ်ပှၤတၢ်ကူၣ်သ့တၢ်စံးတၢ်ကတိၤလၢပကဘၣ်ကတိၤတၢ်လဲၣ် ယွၤသးစီဆှံလီၤ. ပကလုၢ်လၢအလဲၤတၢ်လဲၣ် ဖဲပကတိၤတၢ်အခါနီၤ ဒီးယွၤသးစီဆှံမၤတၢ်, ယွၤသးစီဆှံဖှူဝဲဒၣ်ပကလုၢ်လၢအလဲၤဘၣ်ဝဲဒၣ်ပှၤနၢ်, ဒီးခီဖျိပာ်ဒီးယွၤသးစီဆှံတၢ်ဖှူအဃိန့ၣ်န့ၣ် တလိၣ်လၢနဘၣ်လဲၤတဲတၢ် ဘျိဘျိဘျ့ဘျ့ဘၣ်နီၤ, နတဲလီၤတၢ်မုၢ်ဆ့ၣ်မုၢ်ဂီၤလီၤ. အဝဲဒၣ် ယွၤအဲၣ်နၤ ယွၤအိၣ်ဒီးနၤနီၤ, အဝဲဒၣ်ကစၢ်ယွၤဘၣ်သးဝဲဒၣ်လၢနကဟဲက့ၤဒၣ်လၢအအိၣ်နီၤ, ခဲန့ၣ် အဝဲဒၣ်နဘၣ်အၢၣ်လီၤတူၢ်လိာ်က့ၤကစၢ်ယ့ၣ်ၡူးခရံာ်နီၤ, ကစၢ်ယ့ၣ်ၡူးခရံာ် ဟဲအုၣ်က့ၤခီၣ်က့ၤနၤလံ ဟဲတူၢ်တၢ်သံလၢနဂီၢ်လံနီၤ, နတဲ အဝဲဒၣ် နကတိၤလီၤတၢ်, နကတိၤတၢ်လၢယွၤသးစီဆှံဒုးကတိၤနၤယကဲနီၤ, လၢဟီၣ်ခိၣ်ဖိဂီၢ်ဒီး ဘၣ်သ့ၣ်ကကနၣ်လီၤအီၣ်တၢ်ကတိၤဟဲအံၤ အပတီၢ်ဖုၣ်လီၤမးနီၤ, တကတိၤလံာ်စီဆှံယိာ်ယိာ်မး မ့မ့ၢ်ယၤနီၤ ကတိၤလီၤတၢ်လီၤယိယိ ပှၤဟီၣ်ခိၣ်ဖိကထံၣ်ဝဲန့ၣ် နဒီး ပတလဲၤတၢ်လၢကန့ၣ်ဘၣ်, ပလဲၤတၢ်လၢဃုာ်ဒီးယွၤသးစီဆှံ တၢ်မၤစၢၤ ခီဖျိလၢ နမ့ၢ်ဘၣ် နကတိၤလီၤတၢ်ယၤနာ်က့န့ၣ် မ့ၢ်ပာ်ဒီးယွၤသးစီဆှံန့ၣ်န့ၣ် တၢ်ကလုၢ်ဝဲန့ၣ် ကလဲၤတဲာ်ဘၣ်ဝဲဒၣ်ပှၤသးညီညီလီၤ. အဝဲဒၣ် ကလဲၤ ယွၤသးစီဆှံ ထီဘိန့ၣ် မၤသကိးဒီးကစၢ်ယွၤကလုၢ်ကထါနီၤ, နလဲၤတဲကစၢ်ယွၤကလုၢ်ကထါ ယွၤသးစီဆှံ လဲၤဆဲးဘၣ်ဝဲဒၣ်ပှၤသး အဝဲဒၣ် အဃိန့ၣ်န့ၣ် တၢ်ခဲလၢာ်န့ၣ်န့ၣ် ခီပညီကဲထီၣ်က့ၤသးညီညီလီၤ, ခီဖျိ အလိၣ်ထီၣ်ကဲထီၣ်သ့လီၤ ခီဖျိလၢပာ်ဒီးယွၤသးစီဆှံ. အဃိန့ၣ် လၢပှၤလၢလံာ်စီဆှံလီၢ်လံၤတကတြူၢ် မ့ၢ်လိၣ်သန့ၤအီၣ်သးဒီးယွၤသးစီဆှံတၢ်မၤစၢၤန့ၣ် လၢနၤနၤယၤပစိၤခဲအံၤန့ၣ် ပလိၣ်သန့ၤအီၣ်သးဒီးယွၤသးစီဆှံ အဝဲဒၣ်တၢ်မၤစၢၤ ပလိၣ်ဝဲဒၣ်ယွၤသးစီဆှံ ကစၢ်စ့ၢ်ကီးလၢပတၢ်အိၣ်မူပူၤ. အဃိန့ၣ် ကစၢ်ယွၤသၢဂၤတဂၤဃီမၤသကိးတၢ်ဒ်အံၤနီၤ. တနံၤညါအံၤ ပကတဲဘၣ်ပှဲၤပှဲၤဒီးခါဆူညါ ပကဟဲမၤလိအါထီၣ်ဒံးနီၤ, ဘၣ်ဃးဒီးယွၤသးစီဆှံလၢအိၣ်လၢနပူၤနီၤ, ယွၤသးစီဆှံလၢမ့ၢ်ဝဲဒၣ်ကစၢ်သၢဂၤတဂၤနီၤ, ယွၤသၢဂၤတဂၤဃီ ပတဲဘၣ်ပှဲၤပှဲၤနီၤ. မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.